ယွၤဒိၣ်မးန့ၣ်လီၤ. ဆၢဂ့ၤဆၢဝါလိာ်ပသး လၢမ်ယွၤလၢအမူဝဲတဂၤ တၢ်အဲၣ် အဘျုးထူးဖှိၣ်တီၤ တၢ်ဆိၣ်ဂ့ၤဆိၣ်ဝါ ဒီးတၢ်ဃူတၢ်ဖိးသ့ၣ်တဖၣ်န့ၣ် ကလီၤဘၣ်လၢပဝဲကိးဂၤဒဲးအလိၤထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. သးခုဒီးစံးဘျုးဘၣ်ကစၢ်ယွၤဒိၣ်ဒိၣ်အါအါ လၢပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်တၢ်ဆၢထီၣ်တၢ်ခွဲးတၢ်ယာ် လၢပကမၤသကိးဘၣ်တၢ်ဒီးပခိၣ်ပနၢ်သ့ၣ်တဖၣ် လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်အဃိဒီး စံးဘျုးဘၣ်ကစၢ်ယွၤ စံးဘျုးဘၣ်ပခိၣ်ပနၢ် ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တဟါအံၤလၢတၢ်မၤလိသကိးကစၢ်အကလုၢ်ကထါ လၢပကဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢထီၣ်ယဲကစၢ်အကလုၢ်ကထါထဲတဆၢန့ၣ်လီၤ. မ့ၢ်ကလၢ ထါသးဝံၣ်လၢပသးဝံၣ် လံာ်စီဆှံအခိၣ်သ့ၣ် လၢအဝဲဒၣ်ပာ်ပနီၣ်ဝဲ ပမ့ၢ်ကွၢ်လၢအခိၣ်တီအဖီလာ်န့ၣ် ပာ်ပနီၣ်ဝဲဒၣ်လၢလံာ်ယိၤဟၣ် 15 အဆၢဖိ 4, 5 ဒီးတဟါညါအံၤကစၢ်အကလုၢ်ကထါ လၢပကဟံးန့ၢ် မၤလိသကိး ပကဟံးန့ၢ်သးအတၢ်ဂံၢ်တၢ်ဘါန့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 5 ဒ်မ့ၢ်ကပပူၤသရၣ်လၢအပၢၢ်လီၢ်ဆ့ၣ်နီၤ ဖးဖျါထီၣ်တ့ၢ်လံဝဲဒၣ်အသိးစ့ၢ်ကီးန့ၣ်လီၤ. ပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပှၤတနီၤနီၤ ပပာ်ပတၢ်အိၣ်မူဒ်အမ့ၢ်ဝဲဒၣ် တၢ်အိၣ်မူလီၤဂာ်ဒ်တၢ်ဒုးတၢ်ယၤန့ၣ်လီၤ. တၢ်အိၣ်မူလီၤဂာ်ဒ်တၢ်ဒုးတၢ်ယၤန့ၣ်လီၤ. ပဝဲ တိုက်ပွဲ ပဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတဘျီဘျီ, တဘျီဘျီန့ၣ် ပဒိးန့ၢ်က့ၤတၢ်ဃူတၢ်ဖိးတဘျီဘျီ, တဘျီဘျီပဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတဘျီဘျီ, ပသူၣ်ဟးဂီၤသးဟးဂီၤ တုၤဒၣ်လဲာ် ပဂံၢ်ပဘါတအိၣ်ဘၣ်. ပကဒုးတၢ်အဂီၢ်န့ၣ် ပကွၢ်ဆၢၣ်မဲာ်တကဲတန့ၢ်ဘၣ်. ဒ်န့ၣ်အသိးကအိၣ်ဝဲဒၣ် ပှၤတနီၤနီၤပာ်ပနီၣ်ဝဲဒၣ်ဒ်န့ၣ်, ပှၤတနီၤနီၤပာ်ပနီၣ်ဝဲဒၣ်ဒ်အမ့ၢ်ဝဲဒၣ် တၢ်အိၣ်မူန့ၣ် မ့ၢ်တၢ်လၢအလီၤဂာ်ဒ် ရဟတ်, ရဟတ်, ရဟတ်န့ၣ်လၢပှၤကညီကျိာ်ဒီးယကိးတဘၣ်ဘၣ်, ပကတဲလဲၣ် လီၤဂာ်ဒ်သိးတၢ်တရံးအသးမ့ၢ်နီၤ, ရဟတ် ပှၤလၢအဒီပုၢ်ရဟတ်သ့ၣ်တဖၣ်သ့ၣ်ညါဝဲဒၣ် အိၣ်ဒၣ်တရံးအသးလီၤ. တဘျီဘျီန့ၣ် နကအိၣ်လၢတၢ်ဖီလာ်, တဘျီဘျီနကတုၤလၢတၢ်ခၢၣ်သး, တဘျီဘျီနကတုၤလၢတၢ်အထီကတၢၢ်, အိၣ်တဘျီဘျီနကဟဲက့ၤတုၤလၢတၢ်ခၢၣ်သး, နကဟဲက့ၤတုၤလၢတၢ်ဖီလာ်, ကတရံးဒၣ်အသးဒ်န့ၣ်လီၤ. ပှၤတနီၤနီၤပာ်ပနီၣ်ဝဲဒၣ်ဒ်န့ၣ်န့ၣ်လီၤ. ပှၤပာ်ပနီၣ်တၢ်အိၣ်မူအခီပညီအိၣ်ဝဲဒၣ်အါမံၤအါမျိုးန့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤ ကစၢ်အကလုၢ်ကထါပာ်ပနီၣ်ပဝဲဒၣ်သ့ၣ်တဖၣ် ပတၢ်အိၣ်မူမ့ၢ်တၢ်ဒ်လဲၣ်. တနံၤညါကစၢ်အကလုၢ်ကထါလၢ မ့ၢ်ကပပူၤသရၣ်အဝဲဒၣ်ဖးဖျါထီၣ်လံတဲဝဲဒၣ်, ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. တနံၤညါအံၤ ပဝဲဒၣ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲး ပမ့ၢ်ထူၣ်မိၢ်ပှၢ်အဒ့အဖီသ့ၣ်တဖၣ်, ပမ့ၢ်ထူၣ်မိၢ်ပှၢ်အဒ့အဖီသ့ၣ်တဖၣ် လၢကစၢ်ယွၤပာ်ပနီၣ်ပဝဲဒၣ်သ့ၣ်တဖၣ်လီၤတံၢ်လီၤဆဲး လၢပတၢ်မ့ၢ်တၢ်တမံၤအဖီခိၣ်စ့ၢ်ကီးန့ၣ်လီၤ. ပမ့ၢ်အဒ့အဖီသ့ၣ်တဖၣ်န့ၣ်လီၤ. အဃိသတးဒီး တၢ်ဂ့ၢ်အခိၣ်သ့ၣ် လၢယပာ်လီၤယဲလၢဟါဒီးဆၢကတီၢ်နၣ်ရံၣ်ခံန့ၣ်မ့ၢ်ဒၣ် ထူၣ်မိၢ်ပှၢ်မ့ၢ်ယွၤန့ၣ်လီၤ. ထူၣ်မိၢ်ပှၢ်မ့ၢ်ယွၤန့ၣ်လီၤ. လၢတၢ်ဂ့ၢ်အံၤအဖီလာ်န့ၣ်ဒီး ယအဲၣ်ဒိးမၤလိဒီးဒုးသ့ၣ်နီၣ်ထီၣ်က့ၤ ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်ဂ့ၢ်ဖိဃုဘီ, တၢ်ဂ့ၢ်ဖုၣ်ကိာ်ဖိဃုဘီ ဒ်လာ်အံၤအသိးစ့ၢ်ကီးန့ၣ်လီၤ. တနံၤညါအံၤ ပအိၣ်မူ ပဒိးန့ၢ်ဘၣ်တၢ်မူအသါ, ကစၢ်ယွၤကတဲာ်ကတီၤန့ၢ်ပှၤတၢ်မူအသါတခါအံၤ အလီၢ်အိၣ်ဆၢက့ၤလၢပဘၣ်က့ၤဆိကမိၣ်က့ၤ ကလီၤဝါအတၢ်ကတိၤဖိတထံၣ်လၢပထီၣ်ကၠိခါပမၤလိဘၣ်, တဲဝဲဒၣ် life is not an accidental. တၢ်အိၣ်မူန့ၣ်တမ့ၢ်တၢ်ဘၣ်ဆၢဘၣ်တီၤဘၣ်နၤဧၢ, တၢ်အိၣ်မူန့ၣ်တမ့ၢ်တၢ်ဘၣ်ဆၢဘၣ်တီၤ, မ့ၢ်ကစၢ်ယွၤအတၢ်တိာ်ဝဲဒၣ်လၢလၢပှဲၤပှဲၤလၢပဝဲကိးဂၤဒဲးအဂီၢ်, ဒ်သိးဒီးပကကဲထီၣ်တၢ်တမံၤမံၤလၢကစၢ်ယွၤအဂီၢ်န့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢတဘီ လၢပကမၤလိ ပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ဒ်သိးဒီး ပအိၣ်မူဘၣ် ဒ်လၢအဒ့အဖီအလီၢ်န့ၣ်, ဘၣ်မနုၤအဃိသတးပကဘၣ်အိၣ်မူ လၢအဒ့အဖီအလီၢ်လၢကစၢ်ယွၤပာ်ပနီၣ်ပှၤလဲၣ်န့ၣ်, ဒ်သိးဒီးပကဟ့ၣ်ထီၣ်တၢ်သး, ဒ်သိးဒီးပကဟ့ၣ်ထီၣ်တၢ်သး, ပအိၣ်မူဘၣ်ဒ်လၢအဒ့အဖီအလီၢ်န့ၣ်, ကစၢ်ယွၤအတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤလၢဒ်သိးဒီးပကဟ့ၣ်ထီၣ်တၢ်သးန့ၣ်လီၤ. ပမ့ၢ်ကွၢ်လၢလံာ်ရိမ့ၤ အဆၢဒိၣ် 1 အဆၢဖိ 13 လၢစီၤပီလူးအဝဲဒၣ်အနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢကစၢ်အကလုၢ်ကထါတတီၤတဲဝဲဒၣ်, ဒီးဒီပုၢ်ဝဲၢ်သ့ၣ်ဧၢ, တဘၣ်ဘၣ်ယသးလၢသုတသ့ၣ်ညါဘၣ်လၢယပာ်ယသးအါဘျီ, လၢယကလဲၤဆူသုအိၣ်, ဒ်သိးယကန့ၢ်ဘၣ်တၢ်သၣ်တမံၤမံၤလၢသုကျါ, ဒ်လၢပှၤကလုာ်အဂုၤအဂၤတဖၣ်အကျါအသိးန့ၣ်ဘၣ်. ဘၣ်ဆၣ်ဒီးတၢ်တြီယၤတုၤခဲကနံၣ်အံၤလီၤ. တနံၤညါအံၤ စီၤပီလူး အဝဲဒၣ် ပကတဲလဲၣ် ဟ့ၣ်ထီၣ်ဝဲဒၣ်တၢ်သၣ်တကးဒံးဘၣ်, တၢ်သၣ်လၢအလီၤမၢ်သ့ၣ်တဖၣ်စီၤဃုဝဲဒၣ်. ပမ့ၢ်က့ၤတဲက့ၤလၢပခ့ခါအကျိာ်အံၤန့ၣ်ဒီး စီၤပီလူးအဝဲဒၣ်အနီၢ်ကစၢ်ဃုဝဲဒၣ် သးသမူလၢအလီၤမၢ် ခီဖျိလၢအဝဲဒၣ်ဟ့ၣ်ထီၣ်ဝဲဒၣ်တၢ်သၣ်လၢအအိၣ်ဒီးအီၤ ဒ်အမ့ၢ်ဝဲဒၣ်စပံးအမုၢ်နီၢ်နီၢ်, စပံးအဒ့အဖီနီၢ်နီၢ်အသိးန့ၣ်ဒီး အဝဲအိၣ်ဒီးအသူအသၣ်လၢသးထီၣ်ဝဲဒၣ်လၢကစၢ်ယွၤဟ့ၣ်န့ၢ်သါအီၤ ဒီးဟ့ၣ်ခီဟ့ၣ်နီၤဝဲဒၣ်တကးဒံးဘၣ် ဃုက့ၤဝဲဒၣ်သးသမူလၢအလီၤမၢ်သ့ၣ်တဖၣ် ဒ်သိးဒီးအဝဲဒၣ်သ့ၣ်တဖၣ် ကဒိးန့ၢ်ဘၣ်ဝဲဒၣ်တၢ်သၣ်, ကန့ၢ်ဘၣ်တၢ်သၣ်တမံၤမံၤလၢ စီၤပီလူးကန့ၢ်ဘၣ်တၢ်သၣ်တမံၤမံၤလၢအဝဲဒၣ်သ့ၣ်တဖၣ်အကျါအဂီၢ်န့ၣ် စီၤပီလူးဃုဝဲဒၣ်န့ၣ်လီၤ. ဒ်န့ၣ်အသိး တၢ်သၣ်လၢကသၣ်ထီၣ်အဂီၢ်န့ၣ်, ကသၣ်ထီၣ်အဂီၢ်န့ၣ် ပကဘၣ်အိၣ်စဲဘူးဒီးအဒ့အဖီသ့ၣ်တဖၣ် ဘၣ်အိၣ်စဲဘူးဒီးထူၣ်မိၢ်ပှၢ်လၢအမ့ၢ်ဝဲဒၣ်ကစၢ်ယွၤန့ၣ်လီၤ. မ့ၢ်တအိၣ်စဲဘူးန့ၣ် သၣ်ထီၣ်ဝဲဒၣ်ကသ့ဒ်လဲၣ်. အလီၢ်အိၣ်ဆၢကလၢဘၣ်ဆိကမိၣ်န့ၣ်လီၤ. အဃိသတးန့ၣ်ဒီး ပကဟ့ၣ်ထီၣ်တၢ်သၣ်, ပကဟ့ၣ်ထီၣ်ဆူမတၤသ့ၣ်တဖၣ်အအိၣ်လဲၣ်. ပကဘၣ်ဟ့ၣ်ထီၣ်လၢပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်, ပကဘၣ်ဟ့ၣ်ထီၣ်တၢ်သၣ်, တၢ်သၣ်လၢအိၣ်ဒီးပဝဲဒၣ်သ့ၣ်တဖၣ် တမ့ၢ်ကဒ်သိးလိာ်အသးဘၣ်. လၢတၢ်တဒ်သိးသ့ၣ်တဖၣ်အဖီခိၣ်န့ၣ် ပကဘၣ်ဟ့ၣ်ခီဟ့ၣ်နီၤ, ဒီးဟ့ၣ်မၤစၢၤပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကဘၣ်သ့ၣ်ညါလီၤတံၢ်တမံၤဒ်န့ၣ်, ပမ့ၢ်အဒ့အဖီ, အဒ့အဖီအတၢ်မ့ၢ်တၢ်အသိးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢသးထီၣ်တၢ်သၣ်သ့ၣ်တဖၣ်, ဒီးတၢ်သၣ်လၢအိၣ်ဒီးပှၤအံၤန့ၣ် ပကဘၣ်ဟ့ၣ်ခီဟ့ၣ်နီၤဆူပှၤလၢအလိၣ်ဘၣ်တၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 15 န့ၣ် သိၣ်လိပဝဲဒၣ်သ့ၣ်တဖၣ်, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 15 န့ၣ် သိၣ်လိပှၤ, တဲဝဲဒၣ် မၤသးဒ်န့ၣ်ဒီး, လၢအဝဲဒၣ်အဃိ, မ်ပပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီ, ဒ်ပစံးတၢ်အသိး, ပထးခိၣ်အတၢ်သၣ်လၢတၢ်အၢၣ်လီၤအီလီၤအမံၤန့ၣ်တက့ၢ်. တနံၤအံၤပထးခိၣ်အတၢ်သၣ်လၢပကဘၣ်သၣ်ထီၣ်န့ၣ် မ့ၢ်ဝဲဒၣ်တၢ်စံးထီၣ်ပတြၢၤကစၢ်ယွၤ, ပကဘၣ်ပာ်ထီၣ်ကစၢ်ယွၤအမံၤ, ဒီးပကဘၣ်လုၢ်တၢ်စံးထီၣ်ပတြၢၤဆူအအိၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်လၢအရ့ဒိၣ်လၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢတဘီလၢတနံၤအံၤဒုးသ့ၣ်နီၣ်ထီၣ်က့ၤပှၤန့ၣ်မ့ၢ်ဒၣ်, ပအိၣ်မူဘၣ်ဒ်လၢအဒ့အဖီအလီၢ်လၢကစၢ်ယွၤပာ်ပနီၣ်ပဝဲဒၣ်သ့ၣ်တဖၣ်န့ၣ်, ကစၢ်ယွၤအိၣ်ဒီးတၢ်တိာ်တမံၤလၢအမ့ၢ်ဝဲဒၣ် ဒ်သိးဒီးပကဟ့ၣ်ထီၣ်ပတၢ်သၣ်ဖိလၢအိၣ်ဒီးပှၤန့ၣ်လီၤ. ပဟ့ၣ်ထီၣ်တၢ်သၣ်ဖိလၢအိၣ်ဒီးပှၤန့ၣ်လီၤ. ခံမံၤတမံၤ, ဒ်သိးပဟ့ၣ်ထီၣ်တၢ်သၣ်, ပတၢ်သၣ်သ့ၣ်တဖၣ်ကသၣ်ထီၣ် ပဟ့ၣ်ပတၢ်သၣ်သ့ၣ်တဖၣ်ဆူ ပှၤလၢအလိၣ်ပတၢ်မၤစၢၤသ့ၣ်တဖၣ်, ပှၤလၢအလိၣ်ဘၣ်တၢ်နီၢ်နီၢ်သ့ၣ်တဖၣ်အဂီၢ်န့ၣ်, တၢ်လၢပကဘၣ်ပာ်သူၣ်ပာ်သးန့ၣ်, ပကဘၣ်အိၣ်စဲဘူးဒီးထူၣ်မိၢ်ပှၢ်န့ၣ်လီၤ. ပဝဲသ့ၣ်တဖၣ် ပတအိၣ်စဲဘူးဒီးထူၣ်မိၢ်ပှၢ်န့ၣ် တသ့လ့ၤတက့ၢ်ဘၣ်န့ၣ်လီၤ. လံာ်ယိၤဟၣ် 15 အဆၢဖိ 4 တုၤလၢ 10 ပမ့ၢ်ကွၢ်န့ၣ်, အဝဲဒၣ်ပာ်ဖျါထီၣ်ဝဲဒၣ်လၢ ပကဘၣ်အိၣ်လၢကစၢ်အပူၤ, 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 အဘျီ 10 ဃၣ်ဃၣ်ညါ. အဃိသတးန့ၣ်ဒီး တနံၤညါအံၤ လံာ်ယိၤဟၣ် 15 သိၣ်လိပှၤလၢ ပကဘၣ်အိၣ်စဲဃဲၤလၢကစၢ်အပူၤ, ပကဘၣ်အိၣ်စဲဘူးဒီးထူၣ်မိၢ်ပှၢ်အံၤ လီၤတံၢ်လီၤဆဲးမးန့ၣ်ဒီး ပသူထီၣ်သၣ်ထီၣ်, ပဟ့ၣ်ထီၣ်ပတၢ်သၣ်ကန့ၢ်န့ၣ်လီၤ. ပမ့ၢ်တအိၣ်စဲဘူးဒီးထူၣ်မိၢ်ပှၢ်န့ၣ် ကဘၣ်တၢ်တ့ၢ်နုာ်လီၤကွံာ်ပဝဲဒၣ်သ့ၣ်တဖၣ် လၢမ့ၣ်အူအပူၤ, ဒီးကအူထီၣ်အီၣ်ထီၣ်ကွံာ်ပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်အိၣ်လၢပပူၤအသိးန့ၣ်ဒီး ပဝဲဒၣ်သ့ၣ်တဖၣ်စ့ၢ်ကီး ပကဘၣ်အိၣ်လၢကစၢ်အပူၤ ဒ်န့ၣ်အသိးလီၤ. ပဝဲဒၣ်သ့ၣ်တဖၣ် ဒ်ပအိၣ်လၢကစၢ်အပူၤအသိးန့ၣ်ဒီး ကစၢ်ယွၤန့ၣ် ကအိၣ်ဝဲဒၣ်လၢပပူၤသပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်. မ့ၢ်လၢကစၢ်အကလုၢ်ကထါပာ်ဖျါဒၣ်လီၤတံၢ်လီၤဆဲးအဃိန့ၣ်လီၤ. တနံၤညါအံၤ ပမ့ၢ်တအိၣ်စဲဘူးဒီးကစၢ်ယွၤထူၣ်မိၢ်ပှၢ်န့ၣ် ပသူထီၣ်သၣ်ထီၣ်တသ့နီတဘျီဘၣ်န့ၣ်လီၤ. အဃိသတးန့ၣ်ဒီး မ့တမ့ၢ်လၢကစၢ်ယွၤ မ့တမ့ၢ်လၢပအိၣ်စဲဘူးဒီးထူၣ်မိၢ်ပှၢ်န့ၣ် ပမၤတၢ်မနုၤမးတသ့ဘၣ်. တၢ်တခါအံၤစ့ၢ်ကီးဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. သၢဘီတဘီ, ဒ်သိးဒီးပကအိၣ်စဲဘူးဒီးထူၣ်မိၢ်ပှၢ်အဂီၢ်န့ၣ် တၢ်လၢပကဘၣ်ပာ်သူၣ်ပာ်သးန့ၣ် ပကဘၣ်အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါန့ၣ်လီၤ. ပကဘၣ်အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါန့ၣ်လီၤ. ပှၤလၢပအဲၣ်အီၤတဂၤ, ပှၤလၢပအဲၣ်အီၤတဂၤ, ပဆၢနၢ်ဟူဘၣ်အကလုၢ်, ဒီးဖဲလၢအဝဲဒၣ်မ့ၢ်မၢပှၤ, ဖဲလၢအဝဲဒၣ်မ့ၢ်ဟ့ၣ်လီၤပှၤလၢတၢ်ကလုၢ် လၢပကမၤ အဝဲလိၣ်ဘၣ်ပတၢ်မၤစၢၤတဘျီဘၣ်တဘျီန့ၣ် ပတဝံခိၣ်ဒိၣ်ခံဃၢလၢအဝဲဒၣ်အဂီၢ်ဘၣ်. မ့ၢ်လၢပအဲၣ်အီၤအဃိသတး ပမၤပသးချ့သဒံး, ပမၤဖှံပသး, ဒီးပမၤန့ၢ်တၢ်လၢအဝဲဒၣ်အဂီၢ်လၢလၢပှဲၤပှဲၤအသိးန့ၣ်ဒီး တနံၤညါအံၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး အလီၢ်အိၣ်ဆဲးဃဲးလၢပဘၣ်ဒိကနၣ်အကလုၢ်, ဒီးတကးဒံးဘၣ် ဖဲလၢပဒိကနၣ်အကလုၢ်ဒီး တိၢ်န့ၢ်လၢပသးပူၤန့ၣ် အအံၤစ့ၢ်ကီးမ့ၢ်ဝဲဒၣ်တၢ်ပနီၣ်တမံၤ လၢပမ့ၢ်ပှၤလၢအစဲဘူး ဒီးအတၢ်အဲၣ် ဒ်လံာ်ယိၤဟၣ်အဆၢဒိၣ် 15 လံာ်ယိၤဟၣ် 15 အဆၢဖိ 10 ပာ်ဖျါဝဲဒၣ်အသိး ဖဲလၢပဒိကနၣ်အကလုၢ်အခါန့ၣ် ပမ့ၢ်ပှၤသ့ၣ်တဖၣ်လၢစဲဘူးဒီးအတၢ်အဲၣ်လံ. ဒ်န့ၣ်အသိး ဖဲလၢပဒိကနၣ်အကလုၢ်အခါန့ၣ် ပမ့ၢ်ပှၤသ့ၣ်တဖၣ်လၢဒီတံၤဒီသကိးဒီးအီၤလံ. ဒ်န့ၣ်အသိး ဖဲလၢပဒိကနၣ်အကလုၢ် ပတဲလဲၣ် ပမၤဒ်အဝဲဒၣ်အကလုၢ်ကထါစံးဘၣ်ပှၤအသိးန့ၣ်ဒီး ပမ့ၢ်ပှၤသ့ၣ်တဖၣ်လၢ အိၣ်ဒီးအီၤလံန့ၣ်လီၤ. ပမ့ၢ်ပှၤလၢအိၣ်ဒီးကစၢ်ယွၤဘူးဘူးတံၢ်တံၢ်လံန့ၣ်လီၤ. လၢလံာ် 1 ယိၤဟၣ်အဆၢဒိၣ် 3 အဆၢဖိ 24 စ့ၢ်ကီးပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ဒ်သိးဒီးပကအိၣ်စဲဘူးဒီးထူၣ်မိၢ်ပှၢ်ကန့ၢ်အဂီၢ်န့ၣ် တၢ်လၢပဘၣ်ပာ်သူၣ်ပာ်သးမ့ၢ်ဒၣ် ပကဘၣ်ဒိကနၣ်ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်က့ၤကွၢ်က့ၤ လၢတၢ်ဒိကနၣ်ကစၢ်ယွၤအကလုၢ်ကထါန့ၣ် ကအိၣ်ဝဲဒၣ်သၢပတီၢ်, တပတီၢ်န့ၣ်မ့ၢ်ဝဲဒၣ် မ့ၢ်လၢပဝဲဒၣ်သ့ၣ်တဖၣ် ပအိၣ်ဒီးတၢ်ပျံၤတၢ်ဖုးအဃိသတး, တၢ်ပျံၤတၢ်ဖုးအိၣ် အဃိသတးဒီးပဒိကနၣ်ကစၢ်ယွၤအကလုၢ်, မ့ၢ်လၢတၢ်ပျံၤတၢ်ဖုးသ့ၣ်တဖၣ်အံၤ ပလဲၤခီဖျိအီၤထဲဒၣ်ပဝဲတသ့အဃိန့ၣ် ပလိၣ်ဘၣ်တၢ်မၤစၢၤ, အဃိသတးဒီးပကနၣ်ကစၢ်ယွၤအကလုၢ် ဒ်သိးကစၢ်ကမၤစၢၤပှၤ. ခံမံၤတမံၤန့ၣ် တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်, တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်အဂီၢ်န့ၣ် ဒ်သိးဒီးပှၤလၢအမၤစၢၤပှၤကန့ၢ်အဂီၢ်န့ၣ် ပဒိကနၣ်ကစၢ်ယွၤအကလုၢ် ဒီးပဃ့တၢ်လၢကစၢ်ယွၤအအိၣ် လၢကစၢ်ယွၤကမၤလၢပှဲၤန့ၢ်ပဝဲဒၣ်သ့ၣ်တဖၣ်လီၤ. ဒီးဒ်န့ၣ်အသိးသၢမံၤတမံၤ ပဒိကနၣ်ကစၢ်ယွၤအကလုၢ်န့ၣ် တၢ်လၢအလိၣ်နီၢ်နီၢ်ဒီးပဝဲဒၣ်သ့ၣ်တဖၣ်, တၢ်လၢပလိၣ်ဘၣ်နီၢ်နီၢ်သ့ၣ်တဖၣ်, ပမ့ၢ်တဲလၢကလီၤဝါကီးန့ၣ် want ပေါ့နော်, WANT, want, တၢ်လၢပလိၣ်ဘၣ်အီၤနီၢ်နီၢ်သ့ၣ်တဖၣ် လၢပနီၢ်ကစၢ်ဒၣ်လဲာ် ပတထံၣ်တူၢ်ကွၢ်ဖျါသ့ၣ်ညါသ့ၣ်တဖၣ်န့ၣ် ပအးလီၤလၢကစၢ်ယွၤအစုပူၤ, ပဒိကနၣ်အကလုၢ်, ပဃ့တၢ်လၢကစၢ်ယွၤအအိၣ်, ဒီးကစၢ်ယွၤကတဲာ်ကတီၤန့ၢ်ပှၤ. ဆိုတော့ ပဒိကနၣ်တၢ်စ့ၢ်ကီးအိၣ်ဝဲဒၣ်သၢပတီၢ်န့ၣ်လီၤ. အဃိသတးဒီး တနံၤညါအံၤ ဒ်သိးဒီးပကအိၣ်စဲဘူးဒီးထူၣ်မိၢ်ပှၢ်အဂီၢ်န့ၣ် တၢ်အရ့ဒိၣ်ကတၢၢ်တမံၤလၢပကဘၣ်ပာ်သူၣ်ပာ်သး မ့ၢ်ဒၣ် ကစၢ်ယွၤအကလုၢ်ကထါလၢပကဘၣ်ဒိကနၣ်အီၤန့ၣ်လီၤ. ဒီးဒ်န့ၣ်အသိးလွံၢ်ဘီတဘီ ဒ်သိးဒီး ပဒိကနၣ်, ပကဒိကနၣ်အကလုၢ်, ပဒိကနၣ်အကလုၢ်ကထါသ့ၣ်တဖၣ်ကန့ၢ်အဂီၢ်န့ၣ် တၢ်လၢပဘၣ်ပာ်သူၣ်ပာ်သးအီၤန့ၣ်မ့ၢ်ဒၣ် ပကဘၣ်အဲၣ်အီၤန့ၣ်လီၤ. ပကဘၣ်အဲၣ်အီၤ ဒ်မ့ၢ်ကပတဲတ့ၢ်ဒ်သိး ပှၤတဂၤလၢနတအဲၣ်န့ၣ် နဒိကနၣ်အကလုၢ်တမုာ်ဘၣ်, နဒိကနၣ်အကလုၢ်တသ့ဘၣ်, နမ့ၢ်နၢ်ဟူအကလုၢ်ဒၣ်လဲာ် နသူၣ်ဒိၣ်သးဖျိး, နသးတမုာ်ဘၣ်. တဘျီဘျီကအိၣ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢကစၢ်ယွၤအကလုၢ်ကထါဒ်န့ၣ် ပကဘၣ်ဒိကနၣ်အီၤ ဒ်သိးဒီး ပဒိကနၣ်အကလုၢ်ကန့ၢ်အဂီၢ်န့ၣ် ပကဘၣ်အဲၣ်အီၤ မ့ၢ်လၢအဝဲဒၣ်အဲၣ်ဆိပဝဲဒၣ်သ့ၣ်တဖၣ်အဃိန့ၣ်လီၤ. ယံးရမံယၤ 31 အဆၢဖိ 3 ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ ယအဲၣ်တ့ၢ်နၤလၢတၢ်အဲၣ်အထူအယိာ်လီၤ. ကစၢ်ယွၤတဲဝဲဒၣ် ယအဲၣ်တ့ၢ်နၤလၢတၢ်အဲၣ်အထူအယိာ်လီၤ. အဲၣ်ဆိဝဲဒၣ်ပဝဲဒၣ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး အဝဲဒၣ် လၢအတၢ်အဲၣ်ပဝဲဒၣ်သ့ၣ်တဖၣ်အဖီခိၣ်န့ၣ်ဒီး ဃ့ပဝဲဒၣ်သ့ၣ်တဖၣ်ထဲတၢ်တမံၤန့ၣ်လီၤ. တဲဝဲဒၣ်လၢလံာ်ယိၤဟၣ် 14:15 န့ၣ် သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်. သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်. ပကဘၣ်တိၢ်န့ၢ်ဒၣ်အတၢ်မၤလိာ်. ပမ့ၢ်က့ၤတဲလၢပကလုာ်ပကျိာ်န့ၣ် အိၣ်ဒၣ် ပကဘၣ်ဒိကနၣ်အကလုၢ်ကထါ, ပကဘၣ်အိၣ်မူဒ်အကလုၢ်ကထါစံးပဝဲဒၣ်သ့ၣ်တဖၣ်အသိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပှၤတဂၤလၢနမ့ၢ်တအဲၣ်အီၤန့ၣ် နဒိကနၣ်အကလုၢ်တန့ၢ်ဘၣ်. ဘၣ်ဆၣ်သနာ်က့ တနံၤညါကစၢ်ယွၤန့ၣ် အဲၣ်တ့ၢ်ပဝဲဒၣ်သ့ၣ်တဖၣ်လၢတၢ်အဲၣ်အထူအယိာ်, အဲၣ်ဆိပဝဲဒၣ်သ့ၣ်တဖၣ်, အဲၣ်ပှၤလၢတၢ်အဲၣ်တခီတၢၤ, တၢ်အဲၣ်လၢအလီၤနွံလီၤဘဲတသ့, တၢ်အဲၣ်လၢအဟးဂီၤတသ့အသိးန့ၣ်ဒီး ပဝဲဒၣ်သ့ၣ်တဖၣ်စ့ၢ်ကီးအလီၢ်အိၣ်ဆဲးဃဲး လၢပကဘၣ်အဲၣ်ဆၢက့ၤကစၢ်ယွၤ ဒ်သိးဒီးပဒိကနၣ်အကလုၢ်ကထါသ့ၣ်တဖၣ်ကန့ၢ်အဂီၢ်စ့ၢ်ကီးန့ၣ်လီၤ. ပဝဲဒၣ်သ့ၣ်တဖၣ်တနံၤညါအံၤ ပမ့ၢ်သက်သေပေါ့နော်, ပမ့ၢ်ပာ်ဖျါထီၣ်သက်သေ ဒ်သိးဒီးပှၤမ့ၢ်သံကွၢ်ပှၤလၢ ကစၢ်ယွၤနအဲၣ်ယၤဧါ, ကစၢ်ယွၤမ့ၢ်သံကွၢ်ပှၤလၢနအဲၣ်ယၤဧါန့ၣ် တနံၤညါအံၤ ပဝဲဒၣ်သ့ၣ်တဖၣ် ပကဘၣ်ပျးက့ၤ ပကဘၣ်အုၣ်ပသး ထဲဒၣ်လၢတၢ်ကတိၤဖိတဘီ, ထဲဒၣ်လၢတၢ်အိၣ်မူဖိတခါလၢအမ့ၢ်ဝဲဒၣ် ပမ့ၢ်ပှၤသ့ၣ်တဖၣ်လၢ တိၢ်န့ၢ်ကစၢ်ယွၤအတၢ်မၤလိာ် ဒီးအိၣ်မူဒ်ကစၢ်ယွၤအတၢ်မၤလိာ်အသိးန့ၣ်လီၤ. အအံၤမ့ၢ်ဝဲဒၣ်တၢ်အဲၣ်တၢ်ပနီၣ်လၢပပာ်ဖျါထီၣ်လၢကစၢ်ယွၤ အတၢ်အဲၣ်ပဝဲဒၣ်သ့ၣ်တဖၣ်ဒီး ပတၢ်အဲၣ်ဆၢက့ၤကစၢ်ယွၤစ့ၢ်ကီးန့ၣ်လီၤ. တၢ်ဂ့ၢ်ဖိယဲၢ်ဘီတဘီ, ဒ်သိးဒီးပအဲၣ်အီၤကန့ၢ်အဂီၢ်န့ၣ် ပကဘၣ်သ့ၣ်ညါအီၤလီၤ. မ့ၢ်ပှၤတဂၤလၢနကအဲၣ်အီၤအဂီၢ်န့ၣ် နမ့ၢ်တသ့ၣ်ညါန့ၣ် နအဲၣ်တန့ၢ်ဘၣ်. နမ့ၢ်ထံၣ်အီၤယံာ်ယံာ်ဒုန့ၣ် ဘၣ်သ့ၣ်သ့ၣ် နအဲၣ်အီၤကန့ၢ်ထီၣ်ဘၣ်ဖုး, ဘၣ်ဆၣ်သနာ်က့ဒီး ပှၤတဂၤလၢနတသ့ၣ်ညါအီၤ, ပှၤလၢအစ့ဒီးနၤတဂၤ နတထံၣ်ဘူးနီတဘျီ နကအဲၣ်အီၤန့ၣ် တမ့ၢ်တၢ်လၢအညီဘၣ်န့ၣ်လီၤ. တသ့ဒၣ်လဲာ် ပတဲသ့ဝဲန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်ယွၤန့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လီၤတံၢ်လီၤဆဲး, ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လီၤတံၢ်လီၤဆဲး. ပမ့ၢ်ကွၢ်လၢထါစံးထီၣ်ပတြၢၤ 100 အဆၢဖိ 3 န့ၣ်, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. တနံၤညါအံၤ ပကဘၣ်သ့ၣ်ညါကစၢ်ယွၤလီၤတံၢ်လီၤဆဲး, ပကဘၣ်သ့ၣ်ညါကစၢ်ယွၤလၢအဆှၢပဝဲဒၣ်သ့ၣ်တဖၣ်လီၤတံၢ်လီၤဆဲး, ဒီးပကဘၣ်သ့ၣ်ညါကစၢ်ယွၤလၢအအဲၣ်ပဝဲဒၣ်သ့ၣ်တဖၣ်အံၤလီၤတံၢ်လီၤဆဲး လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်သိးဒီးပအဲၣ်အီၤကန့ၢ်အဂီၢ်န့ၣ် ပကဘၣ်သ့ၣ်ညါအီၤန့ၣ်လီၤ. အဝဲဒၣ်ဒုးသ့ၣ်ညါပာ်စၢၤပဝဲဒၣ်သ့ၣ်တဖၣ်, စးထီၣ်လၢပကဲထီၣ်တၢ်အသွံၣ်အကိၢ်လိာ်ဖိခါဒၣ်လဲာ်န့ၣ် သ့ၣ်ညါပှၤ, တုၤပခိၣ်ဝါမဲပိာ်ဒၣ်လဲာ်န့ၣ် အကလုၢ်ကထါအၢၣ်လီၤတၢ်ဒီးပှၤလၢကအံးထွဲကွၢ်ထွဲပှၤ. အဃိသတးန့ၣ်ဒီး မ့ၢ်တၢ်လၢတၢ်ပှဲၤဒိၣ်မးန့ၣ်လီၤ. ဃုဘီတဘီဒီးအကတၢၢ်တဘီန့ၣ်, ဒ်သိးပကသ့ၣ်ညါကစၢ်ယွၤလီၤတံၢ်လီၤဆဲးအဂီၢ်ဒုန့ၣ်, ပကဘၣ်ဖးကစၢ်ယွၤအကလုၢ်ကထါအါအါန့ၣ်လီၤ. ဒ်သိးဒီးပကသ့ၣ်ညါကစၢ်ယွၤအဂီၢ်န့ၣ် ပကဘၣ်ဖးကစၢ်ယွၤအကလုၢ်ကထါအါအါန့ၣ်လီၤ. ကလီၤဝါအတၢ်ကတိၤဖိ, အတၢ်ကတိၤဒိဖိအိၣ်တဘီတဲဝဲဒၣ်, The more we read, the better we know Jesus. ဖဲလၢပဖးကစၢ်ယွၤအကလုၢ်ကထါအါအါအဆၢကတီၢ်န့ၣ်, ပတၢ်သ့ၣ်ညါကစၢ်ယွၤစ့ၢ်ကီး ဟဲအါထီၣ်ကွ့ၢ်ကွ့ၢ်န့ၣ်လီၤ. ဖဲလၢပဖးကစၢ်အကလုၢ်ကထါဒ်ယံာ်ဒ်အါ, ပတၢ်သ့ၣ်ညါကစၢ်ယွၤအတၢ်အဲၣ် အတၢ်မၤဂ့ၤပဝဲဒၣ်သ့ၣ်တဖၣ် ဒ်ယံာ်ဒ်အါထီၣ်န့ၣ်လီၤ. အဃိသတးန့ၣ်ဒီး ဒ်သိးဒီးပကသ့ၣ်ညါကစၢ်ယွၤလီၤတံၢ်လီၤဆဲးအဂီၢ်န့ၣ် တနံၤညါအံၤပကဘၣ်သန့ၤပသးလၢကစၢ်အကလုၢ်ကထါ, ပကဘၣ်အဲၣ်ဖးကစၢ်အကလုၢ်ကထါအါအါန့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးပာ်ဖျါဒ်အံၤန့ၣ်လီၤ. တနံၤညါအံၤ ခီဖျိလၢပဖးကစၢ်ယွၤအကလုၢ်ကထါအဃိန့ၣ် ပသ့ၣ်ညါအါထီၣ်တၢ်လီၤန့ၣ် ပတမၢအလီၢ်တအိၣ်ဘၣ်. ပသ့ၣ်ညါအါထီၣ်ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအဂ့ၢ်အကျိၤသ့ၣ်တဖၣ်, ကစၢ်ယွၤအတၢ်အိၣ်ဒီးပှၤ, ကစၢ်ယွၤအတၢ်အဲၣ်ပှၤလီၤတံၢ်လီၤဆဲး, ကစၢ်ယွၤအတၢ်အံးထွဲကွၢ်ထွဲပှၤ, ကစၢ်ယွၤအတၢ်ကတဲာ်ကတီၤပဝဲဒၣ်သ့ၣ်တဖၣ် ပတဲတလၢာ်ဘၣ်. ပဖးကစၢ်အကလုၢ်ကထါအဃိန့ၣ် ပသ့ၣ်ညါအါထီၣ် ကစၢ်ယွၤအတၢ် ပသ့ၣ်ညါအါထီၣ်တၢ်, ဒ်န့ၣ်အသိး ပသ့ၣ်ညါအါထီၣ်တၢ်အဃိန့ၣ်ဒီး ပတၢ်အဲၣ်သ့ၣ်တဖၣ်ကအါထီၣ်လီၤ. နသ့ၣ်ညါကစၢ်ယွၤအါထီၣ်န့ၣ် အဝဲနတအဲၣ်ကစၢ်ယွၤန့ၣ် နအိၣ်တသ့လၢၤဘၣ်. ဒ်န့ၣ်အသိး နတၢ်အဲၣ်ကစၢ်ယွၤမ့ၢ်အါထီၣ်န့ၣ် နတၢ်အဲၣ်ဒိးဒိကနၣ်အကလုၢ်န့ၣ် ကအါထီၣ်ကွ့ၢ်ကွ့ၢ်န့ၣ်လီၤ. ပှၤတဂၤလၢနအဲၣ်အီၤမး နဒိကနၣ်အကလုၢ်မုာ်ဒိၣ်မးန့ၣ်လီၤ. လီၤဆီဒၣ်တၢ် ပှၤသူၣ်ဘီၣ်သးစၢ်သ့ၣ်တဖၣ်သ့ၣ်ညါလီၤ. ပှၤလၢအပာ်အဲၣ်တီပူသ့ၣ်တဖၣ်သ့ၣ်ညါ, ပှၤလၢအပာ်အဲၣ်တီပူသ့ၣ်သ့ၣ်ညါလီၤတံၢ်လီၤဆဲးလီၤ. တၢ်အဲၣ်တီမ့ၢ်ကိးအီၤ မ့ၢ်ကိးအီၤလၢ phone မ့ၢ်မၢအီၤတခါခါန့ၣ် ဖှံဒိၣ်မး ချ့ဒိၣ်မး, တၢ်တမံၤစ့ၢ်ကီး မ့ၢ်တၢ်တခါလၢပမၤ, တမ့ၢ်လၢပတမၤဘူးဘၣ် ပမၤညီနုၢ်အီၤလီၤ. အဃိသတးန့ၣ်ဒီး တနံၤညါအံၤ ဖဲလၢပတၢ်အဲၣ်အါထီၣ်အဆၢကတီၢ်န့ၣ် ပအဲၣ်ဒိးဒိကနၣ်အကလုၢ်အါအါန့ၣ်လီၤ. ဒ်န့ၣ်အသိး ခီဖျိလၢပဒိကနၣ်အကလုၢ်အဃိဒီး ပမ့ၢ်ပှၤလၢ ပကတဲလဲၣ်, ခီဖျိလၢပဒိကနၣ်အကလုၢ်အဃိန့ၣ် ပမ့ၢ်ပှၤသ့ၣ်တဖၣ်လၢ အိၣ်စဲဘူးဒီးကစၢ်ယွၤ, ပမ့ၢ်ပှၤသ့ၣ်တဖၣ်လၢအိၣ်လၢထူၣ်မိၢ်ပှၢ်အလိၤ, ပမ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်ယွၤအပူၤန့ၣ်လီၤ. အအံၤပတဲဝဲဒၣ်သ့လီၤတံၢ်လီၤဆဲးန့ၣ်လီၤ. မ့ၢ်လၢပဒိကနၣ်ကစၢ်ယွၤအကလုၢ်ကထါအဃိန့ၣ်လီၤ. ပှၤလၢဒိကနၣ်ကစၢ်ယွၤအကလုၢ် မ့ၢ်ပှၤလၢအိၣ်စဲဘူးဒီးထူၣ်မိၢ်ပှၢ် လၢဒ်အမ့ၢ်ဝဲဒၣ်အဒ့အဖီအသိး အိၣ်စဲဘူးဒီးထူၣ်မိၢ်ပှၢ်လီၤတံၢ်လီၤဆဲးလံန့ၣ်လီၤ. ဒ်န့ၣ်အသိး ခီဖျိလၢပအိၣ်လၢကစၢ်ယွၤအပူၤအဃိန့ၣ် ပဟ့ၣ်ထီၣ်တၢ်သၣ်သ့ၣ်တဖၣ် ကန့ၢ်ဝဲဒၣ်အါအါကလဲာ်န့ၣ်လီၤ. ခီဖျိလၢပအိၣ်လၢကစၢ်ယွၤအပူၤအဃိန့ၣ် ပဟ့ၣ်ထီၣ်တၢ်သၣ်ကန့ၢ်ဝဲဒၣ်အါအါကလဲာ်န့ၣ်လီၤ. ခီဖျိလၢပဟ့ၣ်ထီၣ်တၢ်သၣ်သ့ၣ်တဖၣ်န့ၢ်ဝဲဒၣ်အါအါဂီၢ်ဂီၢ်အဃိန့ၣ်ဒီး တနံၤညါအံၤ ပဝဲနၤယၤပတၢ်အိၣ်မူအံၤ ပတမ့ၢ်လၢအဒ့အဖီသ့ၣ်တဖၣ်လၢအလီၤညွံးလီၤဘဲလၢၤဘၣ်. ပတမ့ၢ်အဒ့အဖီသ့ၣ်တဖၣ်လၢ တအိၣ်စဲဘူးဒီးထူၣ်မိၢ်ပှၢ်သ့ၣ်တဖၣ်လၢၤဘၣ်. ပတမ့ၢ်အဒ့အဖီသ့ၣ်တဖၣ်လၢဃ့ဆူၣ်ဃ့ထီလၢဟ့ၣ်ထီၣ်တၢ်သၣ်သ့ၣ်တဖၣ်တန့ၢ်လၢၤဘၣ်. မ့မ့ၢ်တခီန့ၣ် ပမ့ၢ်အဒ့အဖီနီၢ်နီၢ် လၢအအိၣ်ဒီးအလုၢ်အပှ့ၤ လၢအမ့ၢ်ဝဲဒၣ် ဒ့ဖီလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဘၣ်ထွဲအိၣ်စဲဘူးဒီးထူၣ်မိၢ်ပှၢ်လံန့ၣ်လီၤ. အဃိသတးန့ၣ်ဒီး ထူၣ်မိၢ်ပှၢ်လၢအမ့ၢ်ဝဲဒၣ်ကစၢ်ယွၤ ဒီးပဝဲဒၣ်သ့ၣ်တဖၣ် ပမ့ၢ် အဒ့အဖီသ့ၣ်တဖၣ် လၢအိၣ်ဒီးအလုၢ်အပှ့ၤ, ဒီးကစၢ်ယွၤအိၣ်ဒီးတၢ်တိာ်အါမးလၢပဝဲဒၣ်သ့ၣ်တဖၣ်အဂီၢ် ဒ်သိးပကသၣ်ထီၣ်အါထီၣ်, ဒ်သိးဒီးပတၢ်သၣ်န့ၣ် ပကဟ့ၣ်ခီဟ့ၣ်နီၤဆူပှၤဂုၤပှၤဂၤပှၤလၢအလိၣ်ဘၣ်တၢ်မၤစၢၤအသိးန့ၣ်ဒီး တနံၤညါအံၤ ထူၣ်မိၢ်ပှၢ်လၢအမ့ၢ်ဝဲဒၣ်ကစၢ်ယွၤအံၤန့ၣ် ဒ်တၢ်ဂ့ၢ်ဖိလၢဃူဘီဖိလၢအစံးဘၣ်ပဝဲဒၣ်သ့ၣ်တဖၣ်အသိးန့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးဒီးအိၣ်မူမၤထွဲ ဒီးတုၤထီၣ်ထီၣ်ဘး ဒီးကဲထီၣ်စဲဃဲး ဒ့ဖီသ့ၣ်တဖၣ် လၢအဘၣ်ထွဲဒီးထူၣ်မိၢ်ပှၢ် ဒ့ဖီလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ မၤလၢပှဲၤကစၢ်ယွၤအတၢ်တိာ် လၢပမုၢ်နံၤမုၢ်သီ တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ပဝဲယွၤအပှၤမုၣ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး.